လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါလၢ PPTV အတၢ်ကစီၣ်, အဝဲကွဲးလီၤတၢ်ကစီၣ်တခါအံၤန့ၣ်ဒုး အခိၣ်တီဖုၣ်ကိာ်ဖိလီၤ. တဲဝဲဒၣ်လၢ กะเหรี่ยง KNU ประกาศไม่ร่วมเลือกตั้งเมียนมา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢကီၢ်သူလ့ၤပာ်ဖျါထီၣ်ဝဲဒၣ်လၢတပာ်ဃုာ်ပာ်ဂီၢ် လၢပယီၤအတၢ်ဃုထၢတဘျီညါအံၤဘၣ်. အနီၢ်ကီၢ်န့ၣ် ယဆိကမိၣ်သးလၢအဝဲကဟံးန့ၢ်ဝဲဒၣ်လၢ KNU အတၢ်ပာ်သးလၢယဒုးသ့ၣ်ညါတံၤသကိးဖဲအပူၤကွံာ်လံတၢ်တခါန့ၣ်လီၤ. တၢ်မ့ၢ်တၢ်ဃီန့ၣ်ဒီး အဝဲဟဲက့ၤဒီၣ်တဲာ်မၤဖုၣ်လီၤက့ၤဝဲဒၣ်ဒ်သိးဒီး ပကနၢ်ပၢၢ်အီၤညီညီအသိးန့ၣ်လီၤ. အဃိသတးဒီးန့ၣ်ဒီး လၢပှၤကညီကျိာ်ဒ်ယတဲဂုာ်တံၤသကိးလံ စးဘၣ်ကွၢ်လၢယိၤကွဲးဝဲဒၣ်ထံၣ် မ့ၢ်မၤယသးကလဲၣ်န့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်ဖဲ 29 8 2025 ဖဲဂီၤခီ 8 နၣ်ရံၣ် 29 ပနံးန့ၣ်လီၤ. အတၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ကကးအံၤ တဲဝဲဒၣ်လၢကီၢ်သူလ့ၤ ဟဲပာ်ဖျါထီၣ်ဝဲဒၣ်လၢထီဒါပယီၤအတၢ်ဃုထၢတဘျီညါအံၤ, ဝံၤဘျီန့ၣ်ဒီး တဲဝဲ ประกาศว่าจะไม่ร่วมเลือกตั้งในครั้งนี้ အသုဝဲသ့ၣ်တဖၣ်ဒုးပာ်ဖျါထီၣ်သးဖျိဖျိဖျါဖျါလီၤလၢ တပာ်ဃုာ်ပာ်ဂီၢ်လၢတၢ်ဃုထၢတဘျီညါအံၤဘၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ အဝဲဟဲထီၣ်ပာ်ဖျါဝဲဒၣ် ထီဒါဝဲဒၣ်ပယီၤအတၢ်ဃုထၢတဘျီညါအံၤ, ဒီးစံးဝဲဒၣ်လၢတဲဝဲမ့ၢ်ဝဲဒၣ် တၢ်ဃုထၢတခါလၢတအိၣ်ဒီးတၢ်ဟံးမူဟံးဒါဘၣ်တဲဝဲ, ယိၤသူတၢ်ကတိၤတဲဝဲဒၣ်လၢ ไร้ความรับผิดชอบ တၢ်လၢ ไร้ความรับผิดชอบ န့ၣ် ဟ့ၣ်တၢ်အဒိဒ်သိးဒီး နလဲၤမၤဟးဂီၤ ပှၤတၢ်ဖိတၢ်လံၤတခါခါ ဘၣ်ဆၣ်သနာ်က့ဒီး နမၤဟးဂီၤဝံၤဘျီန့ၣ် နတဟံးမူဟံးဒါလၢနကပှ့ၤန့ၢ်က့ၤပှၤလၢအသီဘၣ်, နတကဘှီန့ၢ်က့ၤပှၤတၢ်ဟးဂီၤသ့ၣ်တဖၣ်န့ၣ်ဘၣ်. အဃိသတးဒီးအဝဲန့ၣ် ယိၤသူတၢ်ကတိၤတဲဝဲဒၣ် ไร้ความรับผิดชอบ တဲဝဲဒၣ်လၢ ပယီၤသုးန့ၣ် တအိၣ်ဒီးတၢ်ဟံးမူဟံးဒါဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ဃုထၢတဘျီညါအံၤန့ၣ် တပာ်ဃုာ်ပာ်ဂီၢ်ဒီးပှၤကမျၢၢ်လၢထံလီၢ်ကီၢ်ပူၤအတၢ်ထံၣ်ဃုာ်ဘၣ်. ဝံၤဘျီန့ၣ်ဒီးပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ပယီၤအတၢ်ဒုးအိၣ်ထီၣ်တၢ်ဃုထၢတဘျီညါအံၤန့ၣ် တမ့ၢ်တၢ်ဃဲၣ်လီၤဘှါရှဲ တၢ်ကီတၢ်ခဲလၢအကဲထီၣ်အသးလၢကီၢ်ပယီၤအပူၤဘၣ်. ဝံၤဘျီန့ၣ်ဒီးတဲဝဲဒၣ်လၢပယီၤအတၢ်ဃုထၢတဘျီညါအံၤ အမဲာ်ညါန့ၣ် မ့ၢ်ဝဲဒၣ် တၢ်ဒုးမူ လီၤစူၤဝဲဒၣ်ပယီၤသုးအတၢ်ပၢတၢ်ပြးန့ၣ်လီၤ. ကွဲးဝဲဒၣ်လၢယိၤကျိာ်တဲဝဲ ทั้งยังเห็นว่าเป็นการสืบทอดอำนาจรัฐบาลทหารเมียนมาต่อไป ထံၣ်န့ၣ် အဝဲအံၤဃုထၢ တၢ်ဃုထၢတဘျီညါအံၤန့ၣ် မ့ၢ်ဒ်သိးဒီးပယီၤသုးန့ၣ် ကအိၣ်ဘၣ်ဒံးလၢအလီၢ်ပစိာ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. ဝံၤဘျီန့ၣ်ဒီး အဝဲ KNU ဟ့ၣ်ပလီၢ်စ့ၢ်ကီးဝဲဒၣ်လၢ party မ့ၢ်ဂ့ၤ, ပှၤနီတဂၤတၢ်ကရၢကရိမ့ၢ်ဂ့ၤ, လၢအနုာ်လီၤပာ်ဃုာ်ပာ်ဂီၢ် လၢပယီၤအတၢ်ဃုထၢတဘျီညါအံၤန့ၣ် သုမ့ၢ်ပာ်ဃုာ်သုမ့ၢ်ပာ်ဂီၢ်န့ၣ် တဲဝဲဒၣ်လၢတၢ်စံၣ်စိၤတဲစိၤ ကကွဲးနီၣ်ဃာ်သုမံၤ လၢသုမ့ၢ်ပှၤလၢ ကဲထီၣ်ပှၤတပူၤဃီတမံၤဃီ အိၣ်ဒီးတၢ်ထံၣ်တခါဃီ ဒီးပယီၤသုးန့ၣ်လီၤ. အဝဲန့ၣ် မၤသးဒ်သိးဒီး နမ့ၢ်ပှၤတဒူၣ်ဃီဒီးပယီၤသုးလံန့ၣ်လီၤ. ကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ เตือนบุคคลหรือพรรคการเมืองที่เข้าไปมีส่วนร่วมในการเลือกตั้งครั้งนี้ ประวัติศาสตร์จะจารึกชื่อเอาไว้ว่าเป็นผู้สมรู้ร่วมคิดกับรัฐบาลทหารเมียนมาที่เปรียบเหมือนกับนั่งร้านให้กับเผด็จการ သုတၢ်ပာ်ဃုာ်ပာ်ဂီၢ်အံၤန့ၣ် သုမံၤသုသၣ်ကအိၣ်ကွဲးနီၣ်ဃာ်အသးလၢတၢ်စံၣ်စိၤတဲစိၤအပူၤ, မၤသးဒ်သိးဒီးနမၤဘီၣ်ထီၣ်ညီထီၣ်, မ့မ့ၢ်တၢ်တမံၤတၢ်တလၣ်ဒီး နဒုးဆံၣ်နီၤအိၣ်ဘှံးပယီၤသုး လၢနတၢ်ပာ်ဃုာ်ပာ်ဂီၢ်တဘျီညါအံၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ดังนั้น KNU ไม่ว่าจะเป็นชาวกะเหรี่ยง กองทัพปลดปล่อยแห่งชาติกะเหรี่ยง หรือ KNLA จะ รวมไปถึงกลุ่มการเมืองต่างๆ จะไม่ขอร่วมสังฆกรรมกับสิ่งที่รัฐบาลทหารเรียกว่าการเลือกตั้ง တဲဝဲဒၣ်အဃိသတးဒီးန့ၣ် ပဝဲဒၣ် ကီၢ်သူလ့ၤ ကညီဒီကလုာ်စၢဖှိၣ်ကရၢ ပပှၤကလုာ်ပှၤကညီမ့ၢ်ဂ့ၤ, ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ပၣ်ဃုာ်ဒီးပၣ်တံၣ်လၢအဂုၤအဂၤသ့ၣ်တဖၣ်န့ၣ် ပတမၤဃုာ်အီၣ်ဃုာ်တၢ်ဒီး ပယီၤသုးလၢအတၢ်ကိးဝဲဒၣ်လၢတၢ်ဃုထၢတဘျီညါအံၤဘၣ်. ဝံၤဘျီန့ၣ် လါကတၢၢ်န့ၣ်ဒီး ဃ့ထီၣ်စ့ၢ်ကီးဝဲဒၣ်လၢပှၤကညီသ့ၣ်တဖၣ်ခဲလၢာ် ကထီဒါသကိး တၢ်ဃုထၢတဘျီညါအံၤ, ဘၣ်ဆၣ်သနာ်က့ တဲဝဲပကထီဒါသကိးလၢတၢ်မုာ်တၢ်ခုၣ်အကျဲန့ၣ်တက့ၢ်. တၢ်ကစီၣ်န့ၣ်ကွဲးဃာ်ဝဲဒၣ် အဝံသးစူၤတကတၢၢ်ဒ်အိၣ်တ့ၢ်တစဲးဒံး, ကွဲးဃာ်ဝဲဒၣ်ကကန့ၣ်, ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်လၢ ပယီၤသုးပဒိၣ် ပှၤပၢထံအီၣ်ကီၢ် မင်းအောင်လှိုင် အဝဲပာ်ဖျါထီၣ်ဝဲဒၣ်လၢလါ December 28 သီ လၢအကတုၤအံၤန့ၣ် ကဒုးအိၣ်ထီၣ်ဆိဝဲဒၣ်တၢ်ဃုထၢ လၢဝ့ၢ်ခဲလၢာ် 102 ဖျၢၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢ แต่วันลงคะแนนเลือกตั้งในเฟสต่างๆ ยังไม่มีการประกาศออกมา တပာ်ဖျါထီၣ်တၢ်လီၤတံၢ်လီၤဆဲး လၢကဲၣ်ဆိးဒံးဘၣ် ဘၣ်ဃးဒီးတၢ်ဃုထၢ လၢကကဲထီၣ်အသးအံၤန့ၣ်, ဘၣ်ဆၣ်သနာ်က့ တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤတၢ်လီၢ်တၢ်ကျဲ လၢကလုာ်ဒူၣ်ပၢတ့ၢ်ဝဲဒၣ်သ့ၣ်တဖၣ်န့ၣ် ခဲခါအံၤန့ၣ်ဒီး ပယီၤသုးန့ၣ်သူဝဲဒၣ် curfew လၢပှၤတဘၣ်မၤတၢထီၣ်တၢလီၤတၢ်ဘၣ် ကဘၣ်အိၣ်လၢတၢ်သိၣ်တၢ်သီသ့ၣ်တဖၣ်အဖီလာ်, အဃိသတးဒီးန့ၣ် တဲဝဲဒၣ် ဒ်ပယီၤသူ curfew အသိးန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဒံးဒၣ်တၢ်ဆူမဲာ်ညါရုၢ်ရုၢ်, ဒီးတၢ်ဃုထၢန့ၣ် တမ့ၢ်လၢအကဲထီၣ်သးကသ့ဘၣ်န့ၣ်လီၤ. ပမ့ၢ်ကွၢ်ကဒါက့ၤလၢအပူၤကွံာ် တဲဝဲဒၣ်ရခၢၣ်သုး ဒ်အဝဲမ့ၢ်ဝဲဒၣ်ပှၤစိာ်တၢ်စုကဝဲၤတဖု လၢပၢဝဲဒၣ် ရခၢၣ်ကီၢ် 190 အံၤ ဝံၤဘျီန့ၣ် ဒ်အမ့ၢ်ကရံၣ်နံၤသုးသ့ၣ်တဖၣ်စ့ၢ်ကီး တၢ်ကစီၣ်ကွဲးက့ၤဝဲဒၣ်လၢကတၢၢ် တဲဝဲဒၣ်တၢ်ခံဖုအံၤန့ၣ် အသုဝဲသ့ၣ်တဖၣ် ဟဲပာ်ဖျါထီၣ်စ့ၢ်ကီးဝဲဒၣ်လၢတပာ်ဃုာ်ပာ်ဂီၢ် လၢပယီၤအတၢ်ဃုထၢတဘျီညါအံၤစ့ၢ်ကီးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒုးဖျါလီၤတံၢ်လံ ကရံၣ်နံၤမ့ၢ်ဂ့ၤ, ကညီမ့ၢ်ဂ့ၤ, ရခၢၣ်မ့ၢ်ဂ့ၤ, အသုဝဲသၢဖုအံၤန့ၣ်ဒုး တမၤတအီၣ် တပာ်ဃုာ်ပာ်ဂီၢ် ဒီးပယီၤအတၢ်ဃုထၢတဘျီညါအံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် PPTV အတၢ်ကစီၣ် ဟံးန့ၢ်ဝဲဒၣ် KNU အတၢ်ဘိးဘၣ်ရၤလီၤ အတၢ်ဒုးနဲၣ် ဖဲအပူၤကွံာ်န့ၣ် ဟဲက့ၤမၤလီၤဖုးဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.